ဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါ ယအိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ KIC အတၢ်ကစီၣ်, တၢ်ကစီၣ်တခါအံၤန့ၣ် အကဲဝဲဒၣ် campaign လၢအဝဲ ဟဲပၢၢ်ထီၣ်သီတခါ, ပၢၢ်ထီၣ်လီၤဂာ်ဘၣ်ယၤကအိၣ် 18 သီလံ. တၢ်တခါအံၤဆိကမိၣ်သးပှၤလၢ အလူၤပိာ်ထွဲတၢ်ကစီၣ်သ့ၣ်တဖၣ်ဒီး သုကသ့ၣ်ညါလံ, ဘၣ်ဆၣ်နာ်က့ဒၣ် ယတတဲဖျါထီၣ်ဒုးသ့ၣ်ညါဘၣ်တံၤသကိးသ့ၣ်တဖၣ်ဒံးဘၣ်. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ ကဒုးဖျိးကွံာ်သုးမီၤစိရိၤသုးကလၢၤ လၢအိၣ်ပြဲၤလိာ်ကျိဖီၣ်ကဝီၤပူၤတဖၣ်အဂီၢ် တၢ်ဒုးအိၣ်ထီၣ်ကဒီးဝဲ ပြဲၤလိာ်ကျိ campaign အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ လၢညါအပူၤကွံာ်န့ၣ်ဒီး campaign န့ၣ် ခံခါလံ, သီသံၣ်တခါ, အဝဲဒၣ်တီနီၢ်တခါ, အဝံၤဘျီတၢ်တခါန့ၣ်ဒီး ပြဲၤလိာ်ကျိ campaign ကဲဝဲဒၣ်သၢခါတခါန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်ဖဲ လါ February 10 သီ 2025 ဖဲတၢ်တနံၤညါအံၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးပှၤလၢအဲၣ်ဘၣ် ပထံကီၢ်ဒီးပပှၤကလုာ်ဒီးပသိၣ်ဒူ လၢတၢ်ပၢၢ်ဆၢသ့ၣ်တဖၣ်အဂီၢ်န့ၣ်ဒီး ယဆိကမိၣ်သးလၢပကဘၣ်ပာ်သူၣ်ပာ်သး ဘၣ်ဃးဒီး campaign တခါအံၤန့ၣ်လီၤ. တၢ်ကစီၣ်တခါန့ၣ် ကွဲးဝဲဒၣ်ခိၣ်တီဖီလာ်တဲဝဲဒၣ် လၢတၢ်ကဒုးမၤပျီကွံာ်သုးမီၤစိရိၤသုးကလၢၤ လၢအိၣ်ပြဲၤလိာ်ကျိဟီၣ်ကဝီၤပူၤသ့ၣ်တဖၣ်အဂီၢ် တၢ်ဒုးအိၣ်ထီၣ်ကဒီးဝဲ ပြဲၤလိာ်ကျိ campaign ဝဲအံၤအဂ့ၢ် သ့ၣ်ညါဘၣ်အသိး တၢ်အိးထီၣ်ဝဲ campaign မူးတၢ်ရဲၣ်တၢ်ကျဲၤအံၤ ဖဲအပူၤကွံာ် မဟါလါ February 8 သီအနံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်အိးထီၣ်ဝဲဒၣ် campaign တခါအံၤအမူးန့ၣ် အနီၢ်ကီၢ်န့ၣ် အဝဲ live ဝဲဒၣ်က့ ယတနုာ်လီၤကွၢ်ဘၣ်ဘၣ် ဒီးပထံၣ်ဘၣ်လၢပှၤတီခိၣ်ရိၣ်မဲ သ့ၣ်တဖၣ်လၢပသ့ၣ်ညါန့ၣ်အိၣ်တဘျုးဂၤညါ တၢ်တခါအံၤန့ၣ် အဝဲမၤဝဲဒၣ်ဖဲလါထီၣ် 8 သီဖဲအပူၤကွံာ်လံ တနံၤညါကီၢ်န့ၣ်ဒီးလၢယိၤကီၢ်န့ၣ် အသီ 10 လံ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဘၣ်ထွဲဒီး တၢ်ဒုးအိၣ်ထီၣ်ဝဲပြဲၤလိာ်ကျိ campaign အံၤန့ၣ် မ့ၢ်ဒ်သိးဒီးတၢ်ကဒုးလီၤပှီၢ်ကွံာ်သုးမီၤစိရိၤသနူအဂီၢ်, ဒီးတၢ်ကမၤပျီကွံာ်ဝဲသုးမီၤစိရိၤသုးကလၢၤလၢအအိၣ် ပြဲၤလိာ်ကျိဟီၣ်ကဝီၤပူၤတဖၣ်အဂီၢ်တကးဒံးဘၣ် မ့ၢ်စ့ၢ်ကီးဝဲတၢ်ဒီသဒၢကမျၢၢ်ထံဖိကီၢ်ဖိသ့ၣ်တဖၣ် လၢကပူၤဖျဲးထီၣ်လၢသုးမီၤစိရိၤအသုး ဒုးယၤတၢ်ဟူးတၢ်ဂဲၤတဖၣ်အဂီၢ်အဂ့ၢ်န့ၣ် ပှၤလၢအတီခိၣ်ရိၣ်မဲ ပြဲၤလိာ်ကျိ campaign အပှၤပၢၤလီၢ်ဆ့ၣ်နီၤ ကမံးတံာ် သရၣ်မုၣ်နါကၠံအ့စွ့ စံးဝဲဒ်အံၤန့ၣ်လီၤ. အဝဲန့ၣ်ဒီး ဒ်ညီနုၢ်အသိးလီၤ. တၢ်လၢ campaign တခါဘၣ်တခါန့ၣ်ဒီး ကဘၣ်အိၣ်ဒီး အပှၤတီခိၣ်ရိၣ်မဲသ့ၣ်တဖၣ် တဂၤဘၣ်တဂၤ, အဃိသတးဒီးန့ၣ်ဒီး တၢ်တဝီညါအံၤ ကဲဝဲဒၣ်ပှၤပၢၤလီၢ်ဆ့ၣ်နီၤကမံးတံာ် သရၣ်မုၣ် နါကၠံအ့စွ့ ပကလဲၤကနၣ်ပၠးကွၢ် သရၣ်မုၣ်အတၢ်ကတိၤ အဝဲတဲဝဲဒၣ်ကကးအံၤ, တၢ်ပညိၣ်န့ၣ် အိၣ်ဝဲသၢထံၣ် မ့ၢ်ဝဲလၢတၢ်ကဒုးလီၤပှီၢ်ကွံာ်ဝဲသုးကလၢၤလၢအအိၣ်တ့ၢ်လၢပြဲၤလိာ်ကျိဟီၣ်ကဝီၤပူၤသ့ၣ်တဖၣ်, ဒီးခံထံၣ်တထံၣ်န့ၣ် တၢ်ကမၤဆူၣ်ထီၣ်တၢ်ဒီသဒၢထံဖိကီၢ်ဖိသ့ၣ်တဖၣ် တၢ်ဘံၣ်တၢ်ဘၢအဂီၢ် လၢတၢ်ကမၤပျံၤမၤဖုးအကလုာ်ကလုာ် လၢအဟဲလၢသုးမီၤစိရိၤအိၣ်တကပၤန့ၣ်လီၤ. သၢထံၣ်တထံၣ်န့ၣ် မ့ၢ်တၢ်ကဒုးလီၤပှီၢ်ကွံာ်ဝဲ သုးမီၤစိရိၤသနူအံၤ ဒီးကဖီၣ်လိာ်သးစုမၤသကိးတၢ် ဒီးကလုာ်ဒူၣ်အဂၤသ့ၣ်တဖၣ် ဒ်သိးပကဒိးန့ၢ်ဘၣ်ဝဲ Federal Democracy လၢအမ့ၢ်အတီမ့ၢ်နီၤ အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲန့ၣ်ဒီး အတၢ်ဂ့ၢ်တၢ်ကျိၤ အတၢ်ပညိၣ်န့ၣ်အိၣ်ဝဲဒၣ်သၢထံၣ်, သၢထံၣ်န့ၣ် ဒ်သိးဒီးသရၣ်မုၣ်တဲဝဲဒၣ်အသိးလီၤနီၤ, တိခိၣ်တထံၣ်န့ၣ် တဲဝဲဒၣ် တၢ်ကဒုးလီၤပှီၢ်ကွံာ်ဝဲသုးကလၢၤ လၢအအိၣ်တ့ၢ်လၢပြဲၤလိာ်ကျိဟီၣ်ကဝီၤပူၤသ့ၣ်တဖၣ်, အဝဲန့ၣ်မ့ၢ်တၢ်လၢအရ့ဒိၣ်မး, ဒီးတၢ်လၢပယီၤသုးကလၢၤ ဒီးမ့ၢ်အိၣ်လၢပဒၢးပလီၢ်ပဟံၣ်ပဃီ ဒီးတၢ်လီၢ်ဘူးဘူးဖဲန့ၣ်သ့ၣ်တဖၣ်န့ၣ်ဒီး ပထံၣ်ဘၣ်လၢကဲထီၣ်တၢ်ကီတၢ်ခဲတၢ်တံာ်တၢ်ဘျးက့ၤ လၢကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်ဒိၣ်မး, အဃိသတးဒီးန့ၣ် ကမၤလီၤပှီၢ်ကွံာ်ဝဲဒၣ် ဝံၤဘျီန့ၣ် ခံထံၣ်တထံၣ်န့ၣ် တဲဝဲဒၣ် တၢ်ကမၤဆူၣ်ထီၣ်တၢ်ဒီသဒၢထံဖိကီၢ်ဖိသ့ၣ်တဖၣ် အတၢ်ဘံၣ်တၢ်ဘၢအဂီၢ် လၢတၢ်မၤပျံၤမၤဖုး အခီပညီကဒီသဒၢဝဲဒၣ် ပှၤဒူဖိပှၤသဝီဖိသ့ၣ်တဖၣ်လၢပယီၤ လၢဒုၣ်ဒါသ့ၣ်တဖၣ် အတၢ်မၤအၢမၤသီအကပၤကပၤန့ၣ်လီၤ. သၢထံၣ်တထံၣ်န့ၣ် တၢ်ကဒုးလီၤပှီၢ်ကွံာ်ဝဲသုးမီၤစိရိၤသနူအံၤ ဒီးကဖီၣ်လိာ်စုမၤသကိးတၢ်ဒီးကလုာ်ဒူၣ်လၢအဂုၤအဂၤသ့ၣ်တဖၣ် ဝံၤဘျီန့ၣ်ဒီးတဲဝဲဒၣ် ဒ်သိးဒီးကဒိးန့ၢ်ဘၣ်က့ၤဝဲဒၣ် federal democracy လၢအမ့ၢ်အတီ တဲဝဲဒၣ်ကကန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ပညိၣ်သၢထံၣ် ဒ်သိးဒီးသရၣ်မုၣ်ပာ်ဖျါဝဲဒၣ်အသိးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲ ပြဲလိာ်ကျိ campaign တၢ်ဃုစ့ပာ်ကီၤအံၤ ဘၣ်တၢ်တီခိၣ်ရိၣ်မဲအီၤ လၢထံကီၢ်အါဘ့ၣ် ပှၤကညီတဝၢန့ၣ် ဝံသးစူၤ ပှၤကညီတဝၢခိၣ်နၢ်သ့ၣ်တဖၣ် ဃုာ်ဒီးကလုာ်ဒူၣ်ခိၣ်နၢ်သ့ၣ်တဖၣ် ဒီး campaign အံၤ တၢ်စးထီၣ်အိးထီၣ်လံဝဲ ဖဲတလါအံၤ February 3 သီ လၢလါထီၣ် 3 သီဖဲအပူၤကွံာ်လံ အနံၤ ဒီးကတုၤဝဲဒၣ်လၢလါမၤစး 31 သီ အနံၤ လၢခံလါအတီၢ်ပူၤဃၣ်ဃၣ်န့ၣ်လီၤ. မ့မ့ၢ်လၢ campaign တဘျီညါအံၤန့ၣ် တၢ်တိာ်တၢ်ပညိၣ် စ့ယိၤန့ၣ် သၢကကွဲၢ်ဘးအဂ့ၢ်သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်မုၢ်နံၤမုၢ်သီ, မုၢ်နံၤမုၢ်သီန့ၣ် campaign န့ၣ် စးထီၣ်ဝဲဒၣ် လါ February 3 သီ ဝံၤဘျီန့ၣ်ဒီး ကလဲၤဝံၤဝဲဒၣ်လၢ လါမၤစး 31 သီ, တၢ်ဆၢကတီၢ်ခံလါဘျဲၣ် လါမၤစး 31 သီဧါ, မၤစး 31 သီမ့ၢ်, အဃိသတးဒီးန့ၣ်ဒီး မ့မ့ၢ်လၢအတၢ်တိာ်ပာ် လၢ ကဒိးန့ၢ်ဘၣ်ဝဲဒၣ်တၢ်မၤဘူၣ်ဃီန့ၣ်ဒီး အခီပညီလိၣ်ဘၣ်ဝဲဒၣ်ခဲလၢာ် သၢကကွဲၢ်လၢစ့ယိၤန့ၣ်လီၤ. 3 ล้านบาท ယဆိကမိၣ်သးလၢ ပမ့ၢ်မၤသကိးလၢတၢ်ဃူတၢ်ဖိးန့ၣ် ဒုးသၢကကွဲၢ်တမ့ၢ်တၢ်ကီတၢ်ခဲဘၣ်. ယဆိကမိၣ်သးဒီး မ့မ့ၢ်လၢ အဝဲဒၣ်တၢ်တိာ်ပာ်သၢကကွဲၢ်န့ၣ်ဒုး မ့မ့ၢ်လၢပတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီန့ၣ် ယဆိကမိၣ်သးလၢ တမ့ၢ်တၢ်ကီတၢ်ခဲဘၣ်. ဘၣ်မနုၤဃိသတးလဲၣ် ပထံၣ်ဘၣ်လၢ တၢ်ကရၢကရိဘၣ်တဖုဖုန့ၣ်ဒီး မၤစၢၤဝဲဒၣ်တဘျီဘျီန့ၣ် လၢအကလီၢ်ညါ, လၢအကလီၢ်ညါအဃိသတးဒီး အဖု 10 ဘျဲၣ် 20 လၢအတၢ်ထီၣ်ဘးလၢအကကွဲၢ်လီၤ. အဃိသတးဒီးန့ၣ်ဒီး ပဆၢမုၢ်လၢ်လၢစ့သၢကကွဲၢ် လၢဘၣ်တၢ်ပာ်ပနီၣ်ဃာ်ဝဲဒၣ်အသိးန့ၣ် ကလၢထီၣ်ပှဲၤထီၣ်ဝဲဒၣ် သပှၢ်ကတၢၢ်န့ၣ်လီၤ. အဃိသတးဒီးန့ၣ်ဒီး ဘိးဘၣ်သ့ၣ်ညါစ့ၢ်ကီးပုၢ်ဖိဝဲၢ်ဖိ လၢအိၣ်လၢ ကီၢ်ကၠီၣ်တဲၣ်ပူၤမ့ၢ်ဂ့ၤ, လၢသုသးမ့ၢ်အိၣ်ဆီၣ်ထွဲမၤစၢၤသကိး အဝဲဒၣ်ပြဲလိာ်ကျိအ campaign တခါအံၤ, အဝဲဒၣ် ယဆိကမိၣ်သးလၢပှၤဘၣ်မူဘၣ်ဒါန့ၣ်ဒုး ကကွဲးကတဲဃာ်ဝဲဒၣ်ဝးသု, ယဆိကမိၣ်သးကကန့ၣ်. အဝဲဒၣ်လဲၤကဒီးဆူမဲာ်ညါ ကွဲးဝဲဒၣ်ကကအံၤ ဒ်န့ၣ်အသိး တၢ်ဆီၣ်ထွဲမၤစၢၤ လၢတၢ်ဒိးန့ၢ်ဘၣ်ဝဲလၢပြဲလိာ်ကျိ campaign တဘျီညါအံၤအပူၤန့ၣ် တၢ်ကက့ၤသူဝဲလၢတၢ်ကဒုးလီၤပှီၢ်ကွံာ်ဝဲသုးမီၤစိရိၤသုးကလၢၤလၢအအိၣ်တ့ၢ်သ့ၣ်တဖၣ် ဒီးတၢ်လိၣ်လၢတၢ်ဖံးတၢ်မၤ တၢ်ရဲၣ်တၢ်ကျဲၤကကဲထီၣ် လိၣ်ထီၣ်အဂီၢ်သ့ၣ်တဖၣ်အဂ့ၢ်န့ၣ် campaign ပှၤပၢၤလီၢ်ဆ့ၣ်နီၤကမံးတံာ် သရၣ်မုၣ် နါကၠံအ့စွ့ စံးအါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်သရၣ်မုၣ်အတၢ်ပာ်ဖျါ ဝံၤဘျီန့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲလၢညါမဲာ်ညါ လၢတၢ်ဒုးအိၣ်ထီၣ်ပြဲလိာ်ကျိ campaign အဝဲအံၤန့ၣ် ကကဲထီၣ်စ့ၢ်ကီးဝဲဒၣ်တၢ်မၤစှၤလီၤဝဲပယီၤသုးကီၣ်ကး အောင်ဇေယျ သုးကျိၤလၢအဟဲထီၣ်သ့ၣ်တဖၣ်အံၤအဃိ ကမျၢၢ်ထံဖိကီၢ်ဖိသ့ၣ်တဖၣ်ခဲလၢာ် ကဆီၣ်ထွဲဝဲ campaign တဘျီအံၤဃူဃူဖိးဖိး အဂ့ၢ် Cobra သုးကျိၤတၢ သုးကျိၤခိၣ် သုးခိၣ်စီၤကီၢ် ဆီၣ်တခူဝဲဒၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢတၢ်ဟူးတၢ်ဂဲၤတဘျီညါအံၤ လၢပၢသုးခိၣ်စီၤကီၢ်သနာ်က့ အဝဲ ဟဲထီၣ်ကတိၤလီၤတၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒ်န့ၣ်အသိး အပူၤကွံာ် 2024 နံၣ်အတီၢ်ပူၤန့ၣ် တၢ်ဒုးအိၣ်ထီၣ်တ့ၢ်ဝဲ သီသံၣ်ခိၣ် campaign တီနီၣ် campaign သ့ၣ်တဖၣ် အိၣ်ဝဲအသိး ဖဲတၢ်ဒုးအိၣ်ထီၣ် တီနီၣ် campaign လၢတၢ်ဒုးလီၤပှီၢ်ကွံာ်ဝဲသုးကီၣ်ကး အောင်ဇေယျ ထံကီၢ်ပတီၢ်သုးကျိၤအံၤအဂီၢ် ဒ်တၢ်ပာ်ပနီၣ်ဝဲစ့ပာ်ကီၤစ့ယိၤ ကကွဲၢ် 20 တပှဲၤထီၣ်ဘးဘၣ်ဘၣ်ဆၣ် ပဒိးန့ၢ်ဘၣ်လၢ campaign အံၤ အသူးအသၣ်ဟဲအိၣ်ဖျါထီၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်လၢ campaign ကမံးတံာ်အပှၤဘၣ်မူဘၣ်ဒါအအိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢအပူၤကွံာ် ဒ်သိးဒီးတၢ်မုၢ်လၢ်တိာ်ပာ်တၢ်ပညိၣ် လၢ campaign ပတိာ်ပာ်လၢထဲန့ၣ်ထဲန့ၣ် မ့ၢ်တလၢမ့ၢ်တပှဲၤဘၣ် ဘၣ်ဆၣ်နာ်က့ဒီး တဲဝဲဒၣ်လၢ ခီဖျိလၢတၢ်ဖံးစၢၤမၤစၢၤလၢအဟဲနုာ်သ့ၣ်တဖၣ်န့ၣ်ဒီး အကူၣ်အသး ကဲထီၣ်ပာ်ထီၣ်ဝဲဒၣ်အါမးန့ၣ်လီၤ. အဃိသတးဒီးန့ၣ်ဒီး တၢ်တဝီညါအံၤ ဒီပုၢ်ဒီဝဲၢ်သ့ၣ်တဖၣ် ယဆိကမိၣ်သးလၢပကဘၣ် ပာ်သူၣ်ပာ်သးသကိး ယဲဒၣ်သနာ်က့ ယတသ့ၣ်ညါက့ၤဘၣ်နၤနီၤ မ့ၢ် အဝဲဒၣ်အခီပညီပှၤမ့ၢ်ကီၣ်ကးဆှၢဃီၤတၢ်မၤစၢၤန့ၣ်မ့ၢ် ကဘၣ်ဆဲးကျိးဘၣ်လၢမတၤလဲၣ်မး ယတဲတဘၣ်ဒံးဘၣ်နၤနီၤ တထံၣ် ပာ်ဖျါဝဲဒၣ်ဘၣ် ယဆိကမိၣ်သးလၢအဝဲဒၣ် သုမ့ၢ်လူၤပိာ်ထွဲတၢ်ဂ့ၢ်တၢ်ကျိၤတခါအံၤ သုကထံၣ်ဘၣ် လၢအဝဲဒၣ်ပှၤကပာ်ဖျါထီၣ်ဝဲဒၣ်အိၣ်လီၤ. မ့မ့ၢ်လၢယဲဒၣ်တခီန့ၣ် ယဆိကမိၣ်သးလၢ ယတဘၣ်သးမၤဘျးယသးဘၣ် ဘၣ်မနုၤအဃိသတးလဲၣ် ယဂုာ်ကျဲးစၢးအိၣ်အ့ၣ်အ့ၣ်ဆ့ဆ့လံန့ၣ် ပှၤတဲလၢယအီၣ်ကျိၣ်အီၣ်စ့အိၣ်ဒံး အဃိသတးဒီးန့ၣ်ဒီး တဘျီဘျီယသူၣ်လီၤဘှံးသးလီၤတီၤ အဃိသတးဒီးန့ၣ်ဒီး ယဆိကမိၣ်သးလၢ ပကမၤသကိးသု မၤသကိးပှၤလၢ သးဆူၣ်သ့ၣ်တဖၣ်န့ၣ်ဒီး ယဆိကမိၣ်သးသုဃုပၠးကွၢ်ကျဲ တၢ်ဆဲးကျိးဆဲးကျၢ သုကဘၣ်ဆှၢကျိၣ်ဆှၢစ့လၢ မတၤတဂၤအအိၣ်လဲၣ်ကကန့ၣ်မ့ၢ်နီၤ ယဆိကမိၣ်သးလၢတကီဘၣ် သုဃုဆဲးကျိးဘၣ်လီၤ. အဝဲအံၤမ့ၢ်ဝဲဒၣ်ပြဲလိာ်ကျိ campaign တၢ်အိးထီၣ်ကဒီးဝဲဒၣ်အသီတဘျီ ပာ်သူၣ်ပာ်သးသကိး ပာ်သူၣ်ပာ်သးသကိး မ်ပသုတလီၤဘှံးလီၤတီၤဒံးတဂ့ၤ ဘၣ်မနုၤအဃိသတးလဲၣ်န့ၣ်ဒီး ပထံၣ်ဘၣ်လၢပပှၤကလုာ် ပသိၣ်ဒူသ့ၣ်တဖၣ် တၢ်လၢတၢ်ပှဲၤတအိၣ်ဒံးဘၣ် ပတၢ်လိၣ်တၢ်ဆှးအိၣ်ဒံးအါမးန့ၣ်လီၤ. အဃိသတးဒီးန့ၣ်ဒီး ပှၤလၢ မ့ၢ်တအဲၣ်ဒိးမၤစၢၤဘၣ်သ့ၣ်တဖၣ်ဒီး ဝံသးစူၤ တဲဆူးတဲဆါလိာ်သးတဂ့ၤ, တဲလီၤစၢ် ပှၤလၢအသူၣ်ဆူၣ်သးဆူၣ်သ့ၣ်တဖၣ်အသးဂံၢ်ဘါတဂ့ၤ, ဘၣ်မနုၤအဃိသတးလဲၣ်န့ၣ် ယဲဒၣ်န့ၣ်ဒီး ယသ့ၣ်ခီၣ်သ့ၣ်ညါလိာ်သးလၢသုခိၣ်သုနၢ်တနီၤကစီဒီ အဃိသတးဒီးန့ၣ်ဒီး ပထံၣ်ဘၣ်လၢတၢ်လိၣ်တၢ်ဆှးန့ၣ် အိၣ်အါမး, ပဘၣ်စံးဘျုးစံးဖှိၣ်ဘၣ်အသုဝဲသ့ၣ်တဖၣ်ဖးဒိၣ်ဖးဒိၣ်လီၤ. အသုဝဲသ့ၣ်တဖၣ်အိၣ်လၢတၢ်မဲာ်ညါန့ၣ် တကအုတကကွၢ်ဘၣ်, တၢ်လၢတၢ်ပှဲၤအိၣ်အတအိၣ်ဘၣ် တတဲဘၣ်, အီၣ်မ့ၤဒီးမတၤဒ်လဲၣ်တတဲဘၣ်. အဃိသတးဒီးအသုဝဲသ့ၣ်တဖၣ်ဒီး တူၢ်ဆါသးကဲထဲန့ၣ်လီၤသု မ့ၢ်တဲလိၤလိၤ. အဃိသတးဒီးန့ၣ်ဒီး လၢပဝဲဒၣ်ကမျၢၢ်သ့ၣ်တဖၣ်န့ၣ်ဒီး ယဆိကမိၣ်သးဒီးမၤတဘၣ်ဘၣ်, ပကထဲးဂံၢ်ထဲးဘါ ပကမၤစၢၤသကိး, တၢ် campaign ယါတမ့ၢ်လၢပအိးထီၣ် ကိးလါဒဲးတမ့ၢ်ဘၣ်နီၤ, 3 လါတဘျီ 4 လါတဘျီ တနံၣ်ယဲၢ်ဘျီ တမ့ၢ်ယၤန့ၣ်ယဘၣ်ဆၢဆၢမးတဘျီက့လီၤ. အဃိသတးဒီးန့ၣ်ဒီး ပကပာ်သူၣ်ပာ်သးသကိးနီၤ. အဝဲအံၤမ့ၢ်ဝဲဒၣ်တၢ်ဒုးသ့ၣ်ညါဒီးတၢ်ကစီၣ်တခါလၢ KIC န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးတထဲအံၤလီၤ. တၢ်ဘျုး.